ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ, တနံၤညါအံၤ တၢ်ကစီၣ်အမံၤအိၣ်တယုၢ် နအိၣ်ဝဲဒၣ်ခံခါ, တၢ်ကစီၣ်အမံၤအိၣ်တယုၢ်န့ၣ် အဝဲပယီၤကပစ နံၣ် ဒီးကပစ လ့ၤလီၤပှီၢ်ကွံာ်ဝဲ တၢ်ကစီၣ်အါထီၣ်တခါ, မ့ၢ်မ့ၢ်တမ့ၢ်ဒုးတဲလၢခံ, ခံခါတခါန့ၣ် ကဲ ဘၣ်မနုၤဃိလၢ ခ့သ့ၣ်တဖၣ်န့ၣ် တတူၢ်လိာ်ဒၣ် ရၢၢ်ခၢၣ် အတၢ်ဖံးသကိးမၤသကိးဒီး မံၣ်စူရၣ် ပြည်နယ် အဝန်ကြီးချုပ်လဲၣ်န့ၣ် အဝဲတၢ်ဂ့ၢ်တၢ်ကျိၤလၢယကအဲၣ်ဒိးတဲဖျါအီၤ အဃိသတးဒီး ကနာ်အီၤ ဒ်ဆိကမိၣ်သးပကန့ၢ်တၢ်မၤလိဒီဒူၣ်မး, ပမ့ၢ်ကနာ်အီၤလီၤတံၢ်လီၤဆဲးဒီး ပကန့ၢ်တၢ်မၤလိဒီဒူၣ်န့ၣ် ယတဲသ့လီၤ. တၢ်ဂ့ၢ်တၢ်ကျိၤတၢတခါန့ၣ် အဝဲယဖးဖဲမဟါန့ၣ် အိၣ်က့ၤလၢမတၤဖဲအံၤပူၤလဲၣ်န့ၣ် ယကယါက့ၤတဘၣ်လၢၤဘၣ်. နာ်က့န့ၣ် ပှၤကွဲးဒၣ်န့ၣ် ကွဲးဒၣ်လၢ Facebook ပူၤလီၤ. ဘၣ်ဆၣ်ဒီးလၢတၢ်ကစီၣ်န့ၣ် တံာ်ပျိဝဲဒၣ်န့ၣ်အိၣ်တခါ မ့ၢ်ဖဲလဲၣ်တခါလဲၣ် မ့ၢ် People's Spring မ့ၢ်တၢ်မနုၤ ယတက့ၤကွၢ်လၢၤဘၣ်. ဒ်အစီၣ်အိၣ်လီၤမးနီၤ. အဝဲ ပယီၤန့ၣ် မ့ၢ်အီၤလဲၣ်န့ၣ် တၢ်လၢကီၢ်ပယီၤဒီဘ့ၣ်န့ၣ် ကပစ န့ၣ်အိၣ်ဝဲဒၣ် 12 ဖျၢၣ်, ခီပညီ 25 ဖျၢၣ်, နအိၣ်ဝဲဒၣ်ဒ် ကပစ န့ၣ်အိၣ်ဝဲ 25 ဖျၢၣ်န့ၣ် အိၣ်ဝဲဒၣ်လၢ ပဲခူးတိုင်း, ဒီးမါတလ့တိုင်း, ဒီးစကဲ မကွေး, ဒီးယၣ်ကိၣ်, ဒီးပကတဲလၢန့ၣ်ပၠံၤဒီးဖဲန့ၣ်အိၣ်စ့ၢ်ကီး. အဃိသတးန့ၣ်န့ၣ် ဖဲမူခိၣ်စူၤမဟါထံဒိၣ်အဆၢကတီၢ်န့ၣ် ပှၤကွဲးဒၣ်တဂၤ ကွဲးဝဲဒၣ်ဒ်လဲၣ်န့ၣ် အဝဲအန့ၣ်အပှၤလၢအိၣ်လၢတၢ်ကူဟ့ၣ်တၢ်ကစီၣ်လီၤမးနီၤ. အဝဲပယီၤအသုးအကပစ လၢအအိၣ်လၢန့ၣ်ပၠံၤဒီးခံဖျၢၣ်န့ၣ် ကပစ နံၣ်ဒီးကပစ လ့ၤ အိၣ်န့ၣ်ပၠံၤဒီး တန့ၣ်ပၠံၤဒီးတကွဲးဘၣ် sorry. အဝဲန့ၣ်န့ၣ် အဝဲကွဲးဒၣ်ဒ်လဲၣ်န့ၣ် ခီဖျိလၢအဝဲန့ၣ်မူခိၣ်စူၤ အဝဲသ့ၣ်အီၤန့ၣ်န့ၣ် ဘၣ်ခိၣ်ဃာ်ဝဲဒၣ်တၢ်ပူၤ တ့ဝဲဒၣ်လၢတၢ်ပူၤမးနီၤ. ဒီးခိၣ်ဃာ်ဝဲဒၣ်လၢတၢ်ပူၤန့ၣ် အဃိသတးန့ၣ်န့ၣ် ဖဲမူခိၣ်စူၤထံဒိၣ်အဆၢကတီၢ်န့ၣ် အဝဲ ပထံၣ်ဘၣ်လၢတဲဝဲဒၣ် ကပစ ခံဖျၢၣ်န့ၣ် အဝဲဟီၣ်လာ်ဘၢဂီၢ်မးနီၤ, ဟီၣ်လာ်ဘၢထံဒိၣ်လီၤလါပူၤ, ဒီးထံဒိၣ်လီၤလါပူၤန့ၣ် အဃိသတးန့ၣ်န့ၣ် အဝဲ ပကထံၣ်ဘၣ်လၢ အဝဲပှၤလီၤထွံနီၤ, ပယီၤအသုးသ့ၣ်တဖၣ်န့ၣ် လီၤထွံဟါမၢ်ကွံာ်ဝဲဒၣ်န့ၣ် ပှၤခဲလၢာ် ခီပညီပာ်ဃုာ်ဒီးလၢပှၤတ့တၢ် engineer ကျါန့ၣ် ကအိၣ်ဝဲဒၣ်ပှၤဂၤ 30 န့ၣ်လီၤ. ဒီးဆူမဲာ်ညါန့ၣ် ကွဲးဂၤဒ်လဲၣ်န့ၣ် လၢအိၣ်ဝဲဂၤ 30 မဲာ်ညါန့ၣ် ပှၤထံၣ်က့ၤဝဲဒၣ်အီၤ ဃိးဂၤလံ. ပှၤထံၣ်က့ၤအီၤဃိးဂၤလံန့ၣ် ဒီးလီၤဘျၢလၢထံကျါ ပှၤထံၣ်က့ၤအီၤဃိးဂၤဘျီဒုးသံလံန့ၣ် ခီပညီနီၤ. အဃိသတးန့ၣ်ဒီး အဝဲတဲဒၣ်လၢခီပညီန့ၣ် ယဟံးလၢအဝဲ ဆွေမှုချို အ page အပူၤ, ဆွေမှုချို အ page အပူၤ sorry, ဆွေမှုချို အ page အပူၤ, ဒီးအဝဲကွဲးလီၤဒၣ်ဒ်လဲၣ်န့ၣ် အဝဲပှၤသံဝဲဒၣ် ပှၤဟါမၢ်ဂၤ 30 န့ၣ် ပာ်လၢ engineer ဒီးပှၤမၤတၢ်ဖိတမံၤအမး ခီပညီခိၣ်နၢ် ဒီးပှၤမၤတၢ်ဖိပာ်တနီၤ, ဒီးလၢပှၤထံၣ်က့ၤဝဲဒၣ်ဃိးဂၤလံန့ၣ် အဝဲတၢ်ကစီၣ်ဟဲဖျါထီၣ်ဝဲဒၣ်ဒ်န့ၣ်လီၤ. ဒီးအဝဲန့ၣ်န့ၣ် CDM အဝဲန့ၣ်အဘိၣ် အသုးခိၣ်တဂၤ လၢခီပညီန့ၣ်မၤဒၣ် civil disobedience movement မးနီၤ. အဝဲတဂၤဟီန့ၣ် လီၤတံၢ် ကပစ လၢညါန့ၣ် အမၤဘၣ်တၢ်လၢ ကပစ ခီပညီ ကပစ န့ၣ် အိၣ် structure ကလဲၣ်ကလဲၣ်န့ၣ်သ့ၣ်ညါမးနီၤ. ဒီးအဝဲတဲဖျါထီၣ်ဒၣ်ဘၣ်ဃးလၢ ကပစ လ့ဒီး ကပစ နံၣ်အဂ့ၢ်ကျိၤန့ၣ် အိၣ်သူၣ်ထီၣ်ဆီလီၤအသးက့ၢ်ဂီၤဒ်လဲၣ် ဒီးပှၤတ့တၢ်မနုၤလဲၣ်န့ၣ် အိၣ်ခဲလၢာ်လီၤ. နယတိၢ်တန့ၢ်ခဲလၢာ်ဘၣ်ဒီး ခံမံၤဟီ ပယီၤကျိာ်ဒီးတသ့ၣ်ညါခဲလၢာ်က့ၤဘၣ်. အဃိသတးန့ၣ်ဒီး အဝဲတဲဒၣ်လၢ သးခုဒိၣ်မးမးနီၤ လၢအဝဲန့ၣ် ကပစ မ့ၢ်လီၤပှီၢ်ခံဖျၢၣ်ဒုး ဆိကမိၣ်သးဒၣ်တၢ်ဘၣ်ဒိဘၣ်ထံးန့ၣ် ကအိၣ်တကဲတမှဲ တကဲတမှဲလီၤ. တၢ် 25 ဖျၢၣ် ဘၣ်ဒိလီၤခံဖျၢၣ်ဒုး အဝဲကဲသးတကဲတမှဲလီၤမး ပတဲသ့လီၤ. အဝဲန့ၣ်တခါ ဒီးဖါတံၢ်အိၣ်တဂၤ, ဖါတံၢ်အိၣ်တဂၤလၢ အိၣ်လၢန့ၣ်ပၠံၤဒီးလီၤ. အဝဲတဲဝဲဒၣ်ဒ်လဲၣ်န့ၣ် နမ့ၢ်ဟးန့ၣ် ကွဲးလီၤဒၣ်လၢ တၢ်ပဲာ်မံၤ ဒီး မကၠူကၠီယါ တၢ်ပဲာ်မံၤ မကၠူကၠီယါ ခီပညီန့ၣ် တၢ်ခဲအံၤသုးအဟီၣ်ခိၣ်လီၤ. မတၤတဂၤမ့ၢ်ဟဲထိဘူးအီၤတသ့ဘၣ်. တၢ်တခဲသုးအတၢ်လီၢ်လီၤ. မတၤတဂၤမ့ၢ်ဟဲထိအီၤတသ့ဘၣ်. ဘၣ်ဆၣ်ဒီး ပှၤလၢအမၤအီၤသ့န့ၣ်မ့ၢ်ဒၣ် ပကတဲ disaster အဝဲ nature disaster မ့ၢ်နီၤ, ပကတဲလၢ သဘာဝဖောက်ပြန် အဝဲသ့ၣ်တဖၣ်န့ၣ် မၤညီညီဖိလီၤ. ကွဲးလီၤဒၣ်လၢခီပညီ ပှၤတဘၣ်ဟဲကၠူကၠီဘၣ်န့ၣ် ထံၣ်ဘၣ်ဝဲဒၣ်လၢ ခီပညီ ထံဒိၣ်လီၤဒုး ဒီးပယီၤဖိမး ပယီၤကစၢ်မ့ၢ် စစ်ကောင်စီ အဖိမးန့ၣ် တၢၢ်လီၤကိးဂၤဒဲးလီၤ. အဃိသတးန့ၣ် ကၠူကၠီဂ့ၤ တကၠူကၠီဂ့ၤ မၤနၢၤဂ့ၤ တမၤဂ့ၤ အဝဲ nature, super nature မ့ၢ်အဲၣ်ဒိးမၤဒီး အဝဲန့ၣ် ညီညီဖိလီၤန့ၣ် အဝဲတၢ်တခါလၢပအဲၣ်ဒိးတဲဖျါအါထီၣ်တကဲး. ဒီးပှၤကွဲးဒၣ်လၢအဂၤ နံၣ်အိၣ်စ့ၢ်ကီးဆွေမူဆိအ page လီၤ. ကွဲးဝဲဒၣ်လၢ ခဲအံၤန့ၣ် ဒ်သိးမ့ၢ်အီၤလဲၤအတၢ်ပူၤလၢခိၣ်ဃၢၤန့ၣ်ပံၤဒီး ဒ်သိးကစၢၢ်ကိလိကိသ့ၣ်တဖၣ်န့ၣ် မၤမူနီၢ်လီၤ. ဘၣ်ဆၣ်နာ်တနီၤနီၤန့ၣ် ထံထီၣ်လၢတၢ်ပူၤ ဒီးတနီၤနီၤန့ၣ် ထံ ပကတဲလုၢ်ဘၢတၢ်န့ၣ် အိၣ်စ့ၢ်ကီးဝဲဒၣ်လီၤန့ၣ် အဝဲတၢ်ကစီၣ်ကွဲးပာ်ဖျါဒၣ်န့ၣ်လီၤမ့ၢ်နီၤ. အဝဲန့ၣ်တၢတၢတခါတၢ်လၢယအဲၣ်ဒိးတဲအီၤ ခံခါတခါန့ၣ် ဖဲမဟါတနံၤန့ၣ် တၢ်ကစီၣ်န့ၣ်ဟးထီၣ်ဖးယံာ်လံမ့ၢ် ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် အဝဲပယီၤ ခီပညီန့ၣ် ရၢၢ်ခၢၣ်ဒီး AA ဒီးအဝဲန့ၣ်န့ၣ် CNF Chin National Front ချင်းအမျိုးသားတပ်ဦး, လွတ်မြောက်ရေးတပ်ဦး အဝဲသ့ၣ်တဖၣ်န့ၣ် ခီပညီန့ၣ် ဒ်သိးအဝဲကီၢ်လၤသူကီၢ်အ ပြည်နယ် မီဇိရမ်ပြည်နယ် အဝန်ကြီးချုပ် လဲၤတဲလီၤလၢအမဲရကၤ ခီပညီသးတူၢ်လိာ်ဝဲဒၣ်လၢ သးကဖံးသကိးမၤသကိးဒၣ်ဒီး ဆ့ ဒီး AA န့ၣ်လီၤ. လၢတၢ်ဂ့ၢ်တခါအံၤအဖီခိၣ်န့ၣ် အဝဲဆ့အီၤန့ၣ် တူၢ်လိာ်ဝဲတသ့ ခီပညီတတူၢ်လိာ်ဃုာ်ဒီး AA ဘၣ်. ဘၣ်မနုၤလဲၣ်န့ၣ် အဝဲထံၣ်ဝဲဒၣ်လၢ AA န့ၣ် အဂံၢ်ဆူၣ်ဘါဆူၣ် ဒီးဒ်သိးလၢပလက်ဝန့ၣ် ခီပညီန့ၣ် ဆ့ ပြည်နယ် လီၤ. ဘၣ်ဆၣ်သနာ်က့န့ၣ် AA က့ၤသ့ဝဲ သ့ဝဲဒီးအဝဲန့ၣ်န့ၣ် အဝဲ AA န့ၣ် မၤသကိးဒီး အဝဲန့ၣ်ဆ့အကလုာ်အိၣ်ဒီဒူၣ်မး တၢ်ဆ့န့ၣ် ပဝဲဒၣ်အကလုာ် 50 ဘျဲၣ်န့ၣ် ပှၤအါကတၢၢ်လီၤမး မံၤစူမံၤမံၤတၢ်မနုၤတၢ်မနုၤ အဲၣ်နမံၤ အဃိသတးန့ၣ်ဒီး အဝဲတၢ်ပသံပခါန့ၣ်အိၣ်ထီၣ်ဝဲဒၣ်လၢ ခီပညီတတူၢ်လိာ်ဝဲဒၣ် AA ဘၣ်န့ၣ် အဝဲတၢ်ဂ့ၢ်ကီအိၣ်ထီၣ် ဘၣ်ဆၣ်ဒီး မ့မ့ၢ်လၢ India တၢ်ကစီၣ်ပာ်ဖျါထီၣ်ဝဲခီန့ၣ် ခီပညီန့ၣ် ဆ့န့ၣ် အဝဲတတူၢ်လိာ်ဝဲဒၣ် AA ဘၣ်, နအဲၣ်ဒိးတူၢ်လိာ်ဝဲဒၣ် ပကတဲလၢ မီဇိရမ်ပြည်နယ် အဝန်ကြီးချုပ် ဘၣ်ဆၣ်ဒီး မ့မ့ၢ် AA ဟီန့ၣ် တၢ်အိၣ်ထီၣ်ဝဲ openness လီၤ. လၢကျဲလၢကဖံးသကိးမၤသကိးတၢ်ဒီး ဆ့အဂီၢ်မ့ၢ်ဂ့ၤ, ကျဲလၢကဖံးသကိးမၤသကိးတၢ်ဒီး အဝဲ India ပြည်နယ် တဘ့ၣ်န့ၣ် အပဒိၣ်မ့ၢ်ဂ့ၤန့ၣ် အဝဲ အိၣ်ထီၣ်ဝဲဒၣ်ကျဲန့ၣ်လီၤ. ဘၣ်ဆၣ်ဒီးအဝဲန့ၣ်န့ၣ် တၢ်လၢတတူၢ်လိာ်ဝဲန့ၣ် အဂ့ၢ်အကျိၤန့ၣ်အိၣ်, အဝဲပာ် ခီပညီပာ်ဒ့ၣ်ပာ်ကမၣ်ဒၣ်လၢ AA န့ၣ် ဘၣ်သ့ၣ်သ့ၣ်န့ၣ် တရူးကအိၣ်လၢအလီၢ်ခံဧါန့ၣ် အဝဲထံၣ်ဝဲဒၣ်ဒ်န့ၣ်, ဒီးအဝဲန့ၣ် ပာ်ပနီၣ်ဝဲဒၣ်ဘၣ်သ့ၣ်သ့ၣ်န့ၣ် တရူးန့ၣ်အတၢ်ကအိၣ်လၢ ပကတဲလၢ တရူးန့ၣ်အတၢ်ကအိၣ်လၢ ပကတဲဒ်သိး AA သ့ၣ်တဖၣ်လီၢ်ခံအဃိသတးန့ၣ် ကဲထီၣ်တၢ်ဘၣ်ယိၣ်လၢအဂီၢ်, တစံးလီၤသးဘီစံးဝဲဒၣ်လၢခီပညီသးဝဲသး ပှၤဖီၣ်တၢ်စုကဝဲၤဒ်သိးပှၤပၢၢ်ဆၢတၢ်ဖိန့ၣ် သးဂံၢ်တဆူၣ်ဘါတဆူၣ်ဒ်သိးလၢအဝဲန့ၣ်န့ၣ် AA ဘၣ်မး, ဘၣ်ဆၣ်ဒီးပှၤသးမ့ၢ်ရ့ဒီးပှၤဂံၢ်ဆူၣ်ဘါဆူၣ်န့ၣ် တၢ်မ့ၢ်ဘူၣ်လံာ်သးန့ၣ် ဘၣ်သ့ၣ်သ့ၣ်လၢကန့ၢ်, အဝဲတၢ်ဘၣ်ယိၣ်ဘၣ်ဘီဒ်န့ၣ်အဃိသတးန့ၣ်ဒီး အဝဲမ့ၢ်တၢ်တခါလၢ ပအဲၣ်ဒိး အခီပညီန့ၣ် အဘၣ်ဆိကမိၣ်တၢ်မ့ၢ်ယံာ်မးနီၤ, မ့ၢ်တဆိကမိၣ်တၢ်မ့ၢ်ယံာ်န့ၣ် နမ့ၢ်ဆိကမိၣ်လၢပှၤနီၢ်ဒိၣ်ဒီးနရ့အီၤတသ့ဘၣ်, ဒီးအဝဲန့ၣ်ကဲထီၣ်တၢ်ကီတၢ်ခဲဒ်သ့စ့ၢ်ကီးလီၤမးနီၤ. ဒီးပမ့ၢ်ကွၢ်က့ၤသိးဆ့ CNF ဟီန့ၣ် အဝဲဖဲလၢပှၤထူ ceasefire အခါန့ၣ် ထူဃုာ်စ့ၢ်ကီးဝဲဒၣ် လၢ NCA အကျါန့ၣ် အဝဲပာ် ဘၣ်ဆၣ်ဒီး တုၤလၢအဝဲန့ၣ် NCA ပှၤမၤဟးဂီၤဝဲဒၣ်တက့တခီ အဘျီန့ၣ် အဝဲန့ၣ် မၤဟးဂီၤစ့ၢ်ကီးဝဲတက့တခီ လၢတၢ်ဂ့ၢ်အဃိသတးန့ၣ် နမ့ၢ်ကွၢ်က့ၤလၢအသမဲ ခီပညီန့ၣ် နမ့ၢ်ကွၢ်လၢတၢ်စံၣ်စိၤတဲစိၤန့ၣ် ဘၣ်မနုၤဃိလၢတတူၢ်လိာ် AA လဲၣ်န့ၣ် AA န့ၣ် ဖဲလၢ AA က့ၤဒုးတၢ်လၢအကီၢ်အခါန့ၣ် အဝဲန့ၣ်ခါန့ၣ် ဘၣ်လၢအမၤ ceasefire အခါန့ၣ် ကိးပိာ်ထွဲစ့ၢ်ကီးဝဲဒၣ် AA လၢအကဲဝဲဒၣ်ပှၤ ပကတဲကိးပိာ်ထွဲစ့ၢ်ကီး AA လၢအမ့ၢ်ဝဲဒၣ် သောင်းကျန်းသူ ဒီးခံခါတခါန့ၣ် ခဲအံၤလီၤလီၤဆဲးန့ၣ် ပယီၤန့ၣ်မၤတၢ်သ့, အဃိသတးန့ၣ် တတူၢ်လိာ်ခဲန့ၣ် AA ဒီး TNLA ဒီး MND ဃီန့ၣ် ပယီၤကြေညာဝဲဒၣ်လၢ သောင်းကျန်းသူ တရားဝင် ကြေညာလၢ သမ္မတရုံး လၢမ့ၢ်အီၤလဲၤကြေညာလီၤလၢအထးခိၣ်, အဃိသတးန့ၣ် မ့ၢ်ကွၢ်က့ၤပှၤတပၢၢ်ဆၢဖိလၢအဂၤသ့ၣ်တဖၣ်န့ၣ် တဲဒၣ်လၢ သောင်းကျန်းသူ သောင်းကျန်းသူ လီၤ. ဘၣ်ဆၣ်ဒီး ကထုးထီၣ်ဒၣ်လံာ်လဲၢ် လီၤတိၢ်လီၤဆီလၢ အဝဲန့ၣ်န့ၣ် သောင်းကျန်းသူ လီၤတံၢ်လီၤဆဲးလီၤန့ၣ် အဝဲတအိၣ်ဘၣ်. အဃိသတးန့ၣ်န့ၣ် ပယီၤမ့ၢ်အီၤလဲၤဟီန့ၣ် မၤလိာ်ကွဲဒၣ်ဒ်တကဲတကဲဒ်သိးလၢ ပှၤပၢၢ်ဆၢတၢ်ဖိကဒဲကဒဲ ကထံၣ်ကမၣ်လိာ်သးမ့ၢ်ဂ့ၤ, ပှၤပၢၢ်ဆၢတၢ်ဖိကဒဲကဒဲ ကခးဝဲနုာ်လိာ်အသးမ့ၢ်ဂ့ၤ, ကအိၣ်ဝဲဒၣ်ကလုာ်ကလုာ်မ့ၢ်နီၤ. အဃိသတးန့ၣ် မ့ၢ်တၢ်တခါလၢ ပဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးအီၤန့ၣ်လီၤ. ပမ့ၢ်မၤဒ်အံၤဟီဒုး အဝဲဒုး တၢ်မၤနၢၤ အမဲာ်ညါန့ၣ် တတုၤဘၣ်တကးဘၣ်န့ၣ် ကဲထီၣ်တၢ်လီၤဃံၤလီၤ. အဃိသတးန့ၣ်န့ၣ် ဂံၢ်ဆူၣ်မ့ၢ်ဂ့ၤ ကၢ်မ့ၢ်ဂ့ၤ ကြၢးလၢပာ်ဖှိၣ်မၤသကိးတၢ်တဂၤလၢကဘၣ်အိၣ်ဒီး သံက့တမၤက့မ့ၢ် diplomacy ကဘၣ်အိၣ်ဒီးဒၣ် diplomacy လၢပှၤ ကလုာ်ဒိၣ်ပၢတၢ်ဘၢၣ်စၢၤမ့ၢ်ဂ့ၤ ဒီးလၢကလုာ်ဒိၣ်တၢ်ပၢၢ်ဆၢဘၢၣ်စၢၤမ့ၢ်ဂ့ၤ, ဒီးလၢ ပကတဲ G2G န government မ့ၢ်အိၣ်ထီၣ်ဘျီန့ၣ် G2G အဘၢၣ်စၢၤနာ်က့န့ၣ် အိၣ်ဒီးသ့မ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ ပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးန့ၣ်လီၤ. လၢပကကွၢ်တၢ်ဂ့ၢ်ဝဲဒီး ပကမၤလိန့ၢ်တၢ်လၢ အဝဲန့ၣ်န့ၣ် တၢ်မၤလူသ့ၣ်တဖၣ်န့ၣ်မ့ၢ်နီၤ. အဒိန့ၣ်ဝဲပတၢ်ဟီန့ၣ် ပှၤကညီဖိန့ၣ် ဘၣ်ထွဲဒီးကရံၣ်နံၣ်, ဘၣ်ထွဲဒီးမိၢ်, ဘၣ်ထွဲဒီး ဒဝဲၢ်သ့ၣ်တဖၣ်န့ၣ် အါမးမ့ၢ်နီၤ. အဃိသတးန့ၣ်ဒီး ပဂံၢ်ဆူၣ်ဂ့ၤ ပဂံၢ်စၢ်ဂ့ၤ ဒ်သိးလၢပအိၣ်ထီၣ်ဝဲဒၣ် diplomacy ကန့ၢ်အဂီၢ်န့ၣ် ပကဘၣ်ပဲာ်ထံနီၤဖးသကိးအီၤလီၤတံၢ်လီၤဆဲးလီၤ. တၢ်ဘျုး.